ကဲသူ, မ့ၢ်နတထံၣ်မုၣ်မဲာ်လါမဲာ်ယၤ နမံလဲၤလိာ်ပ့ၤ, နၣ်ရံၣ်နီၣ်ဖီဝဲန့ၣ် နကွၢ်လီၤယၤမ့ၢ်, ဒီးပၢ်တဂၤမူဝါဒီးလီၤမၢ် မူဝါဒီးလီၤမၢ်, ဟးကိးဂီၤဒဲး, နီၢ်မုၣ်မုၣ်, လဲၤကိးနပၢ်ဒ်, အလဲၤဖဲလဲၣ် နလဲၤဃုကွၢ်ဒ်, မ့ၢ်ဒီးယတၢ်လဲၤတၢ်က့ၤအိၣ်န့ၣ် နီၢ်မုၣ်မုၣ် နလဲၤကိးနပၢ်ဒ်, ယသးပှ့ၤတၢ်ဒီးမၤတၢ်ဖုပှၢ်ဝဲ အိၣ်ဒီးဟး အိၣ်ဒီးဟး, မိၢ်ဟံၣ်လီၤက့ၤတဘၣ်ဃၢ, နမံဂဲၤဆၢထၢၣ်နဃ့စ့လၢ်, တၢ်ဖံးတၢ်မၤန့ၣ် ကဂဲၤဆၢထၢၣ်ကဖီၣ်န့ၣ် တအိၣ်နီတဘျီဘၣ်, ကျၢၤကနဲၣ်စ့နံၤလီၤ. နမ့ၢ်လီၤကီစ့န့ၣ် နလၢတီလၢခံန့ၣ်, လဲၤဒၢပှဲၤဒၣ်တၢ်ဟးလီၢ်ထံ ထံသ့ဒၣ်ထံအီလုၢ်ထံဒီး လဲၤမၤပှဲၤခဲလၢာ်ယခဲနၤ, နဝၤ, မ့မ့ၢ်တၢ်ဖံးတၢ်မၤန့ၣ် နမ့ၢ်မၢန့ၣ် အၢၣ်ဒၣ်မုာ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 ်, ယမ့ၢ်ဃ့နစ့န့ၣ် လၢနခံလၢယၤမုာ်မုာ်န့ၣ် အိၣ်နီတဘျီဘၣ်. နကလဲၤဖဲလဲၣ်န့ၣ်ဟၢ, ဟးကလဲၤထူနတဘၣ်လီၤဂာ်နပၢ်တဂ့ၤနီၤ, ယမ့ၢ်တဲနၤနတတဲဆၢထၢၣ်ဘၣ် နကစံၣ်လီၤ တူကျူတူကျူ, နီၢ်မုၣ်မ့ၢ်လဲၤကိးနပၢ်မ့ၢ်ချ့ ဟးက့ၤဒၣ်ဝဲတထံၣ်, ဟးက့ၤဃုဂၤဃုဘၣ်ဘၣ်. နီၢ်မုၣ်မုၣ် ယမ့ၢ်မၢနၤန့ၣ် နတဘၣ်တဲဆၢယၤတဂ့ၤနီၤ, နဖိသၣ်အံၤ, လဲၤ, နဃုဝဲလၢနဃုကဘၣ်ယဲ, ယမိၢ်ဒီးအိၣ်လၢအံၤန့ၣ် အိၣ်လၢအံၤန့ၣ် ဘၣ်ယတမုာ်နီတစဲးဘၣ်. နီၢ်မုၣ်မုၣ် နကမၢလၢယဂဲၤဆၢထၢၣ်ဟၢ, အိၣ်ယကလဲၤဒၣ်ဝဲ လဲၤမ့ၢ်ကျ့မး, နကမၢကလီယၤ နတဟ့ၣ်က့ၤ, နကမၤက့န့ၣ် အိၣ်ခိးအိၣ်ခိးမိၢ်တဲ, က့အိၣ်, နလဲၤက့ၤက့ၤလီၤဟါ. ယခီၣ်ဖံးမး နလဲၤပာ်ယခီၣ်ဖံးဟဲလဲၣ်. ပကနဖိနခီၣ်ဖံးခီၣ်ဖံးဒီး နစးလၢယၤဝဲလီၤ. ယခီၣ်ဖံးဒီးယဖီလၢဖဲတလဲဒီး ဖဲန့ၣ်စံၣ်လီၤဆိလၢမဲာ်ညါဒံး တထံၣ်လၢၤကလီၤ. နကလဲၤဧါ. မိၢ်မိၢ် တၢ်ကမၤဒၣ်ယၤ. နီၢ်မုၣ်မုၣ် ယမၢနလဲၤကိးနပၢ်မ့ၢ်ဧါ. ဟဲကဲထူ ယမၢနဒၢထံမ့ၢ်ဧါ, ယတမၢနအ့ၣ်လိာ်သးနပုၢ်ဘၣ်, နဖိသၣ်ခွါလံ နတကျၢၤနီတဘျီဘၣ်. နလဲၤသံလၢနမိၢ်မ့ၢ်တအိၣ်ဘၣ်မး ယကကိးနဖိသ့ၣ်. နတဲမနုၤလဲၣ် ဟဲကဲထူ နဆိကမိၣ်ယတနၢ်ဟူဘၣ်န့ၣ် နကျိးပၠးဝဲခဲဒ် နမ့ၢ်ဘၣ်သးထံၣ်နမိၢ်လၢသီန့ၣ်. ပှၤမၢနလဲၤကိးနပၢ်မ့ၢ်ဧါ, လဲၤမ့ၢ်ချ့လၢအိၣ်ဖဲဘၣ်. နနသ့ၣ်, ပမၢလဲၤဒၢထံမ့ၢ်ဧါ, ဘၣ်လၢအိၣ်ဖဲယ့ၢ်ဘၣ်, လဲၤဂ့ၤ. ပဘၣ်ဝဲမိၢ်မ့ၢ်တအိၣ်ဘၣ်မး ယမၤဒၢသံအီၤဒ်. ဟဲကဲထူ နတၢ်တဲဖဲန့ၣ် နကတဲလဲၤလိၤလၢ်, ထံအီၤဒ်န့ၣ်တပှဲၤဘၣ်နီၤ, နလဲၤလိာ်ဖဲဒၣ်တဂ့ၤ, နကရ့းလီၤဖဲန့ၣ်. ယသ့ၣ်ညါလံနၤန့ၣ် နအဲၣ်ဒိးဆံးဒၣ်. ဟဲကဲထူ ယမ့ၢ်အဲၣ်ဒိးဆံးနၤန့ၣ် ယပာ်တ့ၢ်နၤလၢနအိၣ်ဖျဲၣ်လီၤခါန့ၣ်လံ နၢ်ဟူဧါ, နတဘၣ်တဲယဲန့ၣ်တဂ့ၤ. ယမ့ၢ်တအဲၣ်နၤနီတစဲးဘၣ်န့ၣ် ယအိၣ်ဖျဲၣ်လီၤနၤ ယဟ့ၣ်ဝဲပှၤညီလၢနၤလၢထးလံ, ယတကွၢ်နၤနီတစဲးဘၣ်ယဲ. ပဒါ, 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 ပဒါလၢပၢ်အိၣ်, ပၢ်ဟ့ၣ်ကူနၤနီၤ, ပၢ်ဟ့ၣ်ကူနၤတၢ်တမံၤ လၢမ့ၢ်ထံၣ်ဝဲ. ဝံ နကပူၤတန့ၢ်သံလီၤ. တန့ၢ်ဘၣ်. ပၢ်တဲနၤလံ, နမ့ၢ်က့ၤန့ၣ် တဲဘၣ်နမိၢ်လၢပပၢ်သ့ၣ်ဒံးနီၤ, ပၢ်ဟ့ၣ်နၤယဲၢ်ဘး. နမ့ၢ်တဟ့ၣ်ယၤယဲၢ်ဘးဘၣ်မး ယကတဲဘၣ်မိၢ်မိၢ်. အ့, မ့ၢ်န့ၣ် ကတဲအၢၣ်လီၤ. နတဲ ဟ့ၣ်ယၤယဲၢ်ဘးနီၤ. ယဲၢ်ဘး, ဘၣ်တဲနမိၢ်ဘၣ်ဒီး. မ့ၢ်ဖဒါ, ကဲက့ၤအီၤ. အိၣ်သံဘၣ်, ဟ့ၣ်က့ၤဆိဒီး. ဖိသၣ်ဝဲတညါဘၣ်နၤ. လံ ယန့ၢ်ယဲၢ်ဘး ပှၤဒိၣ်သးလံအယဲၢ်နီၤ, ပှၤဒိၣ်ဆိလၢတအိၣ်ဘၣ်ကၠိဘၣ်ဒီး, ဆိဒၣ်အံၤလီၤတဲာ်တၢ်ဒွးအသိး, ယဲၢ်ဘးလၢက့တဘးန့ၣ် သ့ၣ်ညါယဲၢ်, မၤဒၣ်ဝဲထံၣ် အတၢ်အၢၣ်လီၤဟးဂီၤလံ, ဖှဲမိၢ် ဖှဲမိၢ်. နအီၣ်သ့ဒီးလံဧါန့ၣ်, ဟဲက့ၤဆ့ၣ်နီၤ, ဆ့ၣ်နီၤ, ယတမၢနကၠီၤဖုကၠီၤဖုလၢယမဲာ်ညါဘၣ်. ယလီၤအီၣ်သ့ဖဲလဲၣ်, ယကတဲနၤ ယတအီၣ်သ့ဘၣ်. မ့ၢ်ဂီၤန့ၣ် ယလဲၤတီၢ် ပှၤစဲးဖးထီၣ်အဖျီသးဒ်. နတဲအီၤနတအီၣ်သ့ဘၣ်. နစ့နကိာ်ပူၤနၢမူဂၤ နလဲၤမၤနၢမူအီၤဖဲလဲၣ်. တၢ်ခးရၢဘျီသီလံဒီး, နတလီၤမၢ်ဒံးဧါနတဲ. နတအီၣ်လၢတပှၢ်ကတၢၢ်လီၤနီၤ. တပှၢ်ကတၢၢ်လီၤ. အီၣ်လၢသးဘူးနီၤ. ဘူး. ပၢ်ပၢ်န့ၣ် ပပၢ်ဖဲလဲၣ်. နသ့ၣ်ခံဂၤ တံၤလၢခူသူၣ်အိၣ်မနုၤလဲၣ်. တဲယၤဒ်. တၢ်ခူသူၣ်နီတမံၤဧါနၤ. ဒ်ဖိဒီးအိၣ်ကွၢ်သးမ့ၢ် မၤလိာ်ကွဲသးယဲလီၤ. တဲ မုၢ်မုၢ်, နပၢ်အီသံးအတဲမိၢ်မ့ၢ်တီၢ်န့ၣ် မိၢ်ဟ့ၣ်နၤစ့ 20, 20 န့ၣ်နလီၤကီဧါ. လၢကလၢကရၢအံၤ ယဟံးနစ့လၢၤဘၣ်. ပှၤသးယဲၢ်ဘး, ယဲၢ်ဘးတဘၣ်လီၤ. တၢ်လံၣ်သ့ၣ်ညါလီၤ. တဘၣ်လၢၤဘၣ်. နလံၣ်တၢ်ပှဲၤ နလံၣ်ပှၢ်သံတၢ်နၤ. မ်ခံဆံ. နပၢ်ယဒ်သိးပီၢ်ဟ့ၣ်သုတမုာ်နီၢ်ဘၣ်ဒ်, ဒ်, တဒ်ဧါ. အိၣ်ခိးဟံၣ်နီၤ, နတဘၣ်ဟးအီသံးဘၣ်နီၤ, ယမ့ၢ်တထံၣ်နၤလၢဟံၣ်ဘၣ်မး ယဟဲက့ၤန့ၣ် နကပီၢ်နၢ်ဟူဧါ. သ့ၣ်ညါအိၣ် ခိၣ်သၣ်ခွါပှၢ်ဘၣ်သၣ်, န့ၣ်တမါတဂၤအံၤ, ဟါရၤယၤ.